ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ လၢတၢ်တဂီၤညါအံၤ ဒီးတၢ်ကစီၣ်တခါအံၤန့ၣ်တထီဘၣ်. ဒီးတၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ်တဲဝဲ จับตา ศาลนัดฟังคำพิพากษาคดีแตงโม สี่จำเลยความผิดประมาท အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် ပကပာ်သူၣ်ပာ်သးသကိး တနံၤညါအံၤန့ၣ် စံၣ်ညီၣ်ကွီၢ် အဝဲကစံၣ်ညီၣ်ဝဲဒၣ်ပှၤလွံၢ်ဂၤ ဘၣ်ဃးဒီးတဲမိနံဒါအတၢ်သံ အတၢ်ကမၣ်န့ၣ် မ့ၢ်ဝဲဒၣ်တၢ်ကၠီၤကျံကၠီၤကျိးအတၢ်ကမၣ်လၢကဘၣ်တၢ်စံၣ်ညီၣ်ဝဲဒၣ်လၢတၢ်တနံၤညါအံၤန့ၣ်လီၤ. တၢ်ကမူၤကမၣ်မ့ၢ်ဒၣ်တၢ် ကၠီၤကျံကၠီၤကျိးအကမၣ်တၢ်လီၤ. အခီပညီန့ၣ် တၢ်ကမၣ်န့ၣ်ဒုးပှၤကလိာ်ဘၢလိာ်ကွီၢ်အထံၣ် ဒီဒူၣ်ဒီထၢ တဘျုးခါ ဘၣ်ဆၣ်သနာ်က့ဒီးလၢအကျါတခါန့ၣ် ပၣ်ဃုာ်ဝဲဒၣ်ဒီးတၢ် အဝဲကၠီၤကျံကၠီၤကျိးအတၢ်ကမၣ် အဃိသတးဒီးန့ၣ် ဘၣ်ဃးဒီးလၢတၢ်ကၠီၤကျံကၠီၤကျိးအကမၣ်န့ၣ် တၢ်ကစံၣ်ညီၣ်ဝဲဒၣ်ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်န့ၣ်ဒီး ကွဲးလီၤဝဲဒၣ်ဖဲ 23/5/2025 ဖဲဂီၤခီ 7 နၣ်ရံၣ် 24 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်လၢတနံၤညါအံၤ 23 သီန့ၣ်ဒီး စံၣ်ညီၣ်ကွီၢ် အဝဲကစံၣ်ညီၣ်ဝဲဒၣ်ပှၤလွံၢ်ဂၤ, တိခိၣ်တဂၤန့ၣ် စဲ တဂၤဃီလၢအဝဲကဲ ခွါလီၤမိၢ် လဲၣ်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  ပှၢ်တဲတၢ် အဝဲနံၤဘၣ်ဖးလဲတရီတပါ အဆရိယ အဝဲဒီယုၢ်လီၤ. တၢ်တဂၤန့ၣ် ဝံၤဘျီန့ၣ်ဒီး ကရတံး, ကရတံးန့ၣ် မ့ၢ်ဝဲဒၣ်ပှၤပိာ်မုၣ်တဂၤလၢ တဲမိအဲၣ်အဖိမုၣ်ဒိၣ်မး ပာ်ဝဲဒၣ်အဖိမုၣ်န့ၣ် ဒ်သိးဒီးအကစၢ်ဖိမုၣ်လီၤ. အံးထွဲကွၢ်ထွဲဝဲဒၣ် ကရတံးတၢ်တဂၤအံၤန့ၣ် ပှၤတဲဝဲဒၣ်လၢ လဲၤဆါအီၣ်အဝဲတဲမိန့ၣ် ပှၤဆိကမိၣ်လၢပှၤတဂၤအံၤလီၤ. ဝံၤဘျီန့ၣ် ကၠီ ကၠီန့ၣ် ပှၤလၢအိၣ်လၢကဘီထံပူၤ ပှၤပိာ်ခွါလၢ မၤသးအိၣ်ဒီးဒုၣ်ဒီးဒ့, ဝံၤဘျီန့ၣ်ဒီး ဖံတဂၤ, တၢ်ကမၣ်န့ၣ် ဒ်သိးယတဲမုၢ်ကီၢ်န့ၣ် မ့ၢ်ဒၣ်တၢ်ကၠီၤကျံကၠီၤကျိးအကမၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တၢ်ကစီၣ်တခါကွဲးဖုၣ်ကိာ်ဖိလီၤ. တဲဝဲဒၣ်လၢ 23/5/2025 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢစံၣ်ညီၣ်ကွီၢ် နၢထဘူရံ အရူ တဲဝဲဒၣ် လၢအပူၤကွံာ်န့ၣ်ဒီး စံၣ်ညီၣ်ကွီၢ်န့ၣ်ဒီး သမံသမိးဝဲဒၣ် တဂၤဝံၤတဂၤ တဂၤဝံၤတဂၤ, သမံသမိးဝဲဒၣ် စဲ သမံသမိးဝဲဒၣ် ကၠီ သမံသမိးဝဲဒၣ် ကရတံးဝံၤလံ, အိၣ်တ့ၢ်က့ၤတၢ်တဂၤအံၤလီၤ. ဖံတဂၤအံၤန့ၣ် အမံၤန့ၣ်လၢအ့မ့ၢ်နီၤ, လၢခံန့ၣ်မ့ၢ်လဲက့ၤအမံၤလၢဖံကွၢ်တဲဘၣ်ဘၣ် အမံၤနီၢ်ကီၢ်န့ၣ်လၢအ့, ပှၤသမံသမိးအီၤလၢအပူၤကွံာ်န့ၣ် တၢ်တဂၤအံၤအကတၢၢ်တဂၤ ဒီးပှၤသမံသမိးအီၤဝံၤလံ. အဃိသတးဒီးန့ၣ် ခီဖျိလၢတၢ်သမံသမိးပှၤကိးနီၢ်ဂၤဒဲးလွံၢ်ဂၤကျါခဲလၢာ်ဝံၤလံန့ၣ် စံၣ်ညီၣ်ကွီၢ်န့ၣ် ကနၣ်ဝဲဒၣ်ပှၤတဂၤဒီးတဂၤ ပာ်ဖျါထီၣ်တၢ်ထံၣ်ကန့ၣ်ကန့ၣ် ဂ့ၤလိာ်တၢ်ဂ့ၢ်တၢ်ကျိၤကန့ၣ်ကန့ၣ် ဝံၤဘျီန့ၣ် တနံၤညါအံၤ ခီဖျိလၢလွံၢ်ဂၤကူလံန့ၣ် စံၣ်ညီၣ်ကွီၢ်ကစံၣ်ညီၣ်ဝဲဒၣ် ပှၤလွံၢ်ဂၤအံၤ တၢ်ကမူၤတၢ်ကမၣ် ဘၣ်ဃးလၢတၢ်ကၠီၤကျံကၠီၤကျိးအတၢ်ကမၣ်အဃိ ကဲထီၣ်တၢ်သံတၢ်ပှၢ်လၢတဲမိနံဒါအဂီၢ်ဧါ န့ၣ်လီၤ. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤဃီန့ၣ် ဒ်သိးဒီးပသ့ၣ်ညါအသိးလီၤ လၢ 2022 လံအသိး ဖဲတဲမိနံဒါအဝဲ သံဝဲဒၣ်လၢကၠီဖျီယါထံကျိပူၤ အတၢ်မူးတၢ်ရၤန့ၣ် အဃိသတးဒီးန့ၣ်ဒီး စံၣ်ညီၣ်ကွီၢ် အဝဲဃုဝဲဒၣ်တၢ်အုၣ်သး သမံသမိးဝဲဒၣ်ပှၤသ့ၣ်တဖၣ်န့ၣ် ဝံၤဝဲဒၣ်ခဲလၢာ်ခဲဆ့လံန့ၣ် တဂီၤညါအံၤ တၢ်ကစီၣ်န့ၣ်ဒီးကွဲးက့ၤဝဲဒၣ်ဖဲ 7 နၣ်ရံၣ် အမံးနံး 30 ခဲခါအံၤခီန့ၣ်ဒီး 8 နၣ်ရံၣ် 15 မံးနံးလံ. တနံၤညါအံၤ 7 နၣ်ရံၣ်အမံးနံး 30 န့ၣ် ယိၤကွဲးဝဲဒၣ်ကကါအံၤ အကတၢၢ်န့ၣ် တဲဝဲဒၣ်လၢ ศาลได้ฟังคำพิพากษาในวันนี้เวลา 9 นาฬิกา 30 นาที เพื่อให้ได้ข้อยุติว่าเป็นอุบัติเหตุ หรือประมาทที่ทำให้แตงโมเสียชีวิต တဲဝဲဒၣ်လၢစံၣ်ညီၣ်ကွီၢ်ကစံၣ်ညီၣ်ဝဲဒၣ်ဖဲတဂီၤညါအံၤ 7 နၣ်ရံၣ် အမံးနံး 30 န့ၣ် တဲဝဲဒၣ် တဲမိနံဒါအတၢ်သံန့ၣ် မ့ၢ်အကဲ accident, accident အခီပညီတၢ်ဘၣ်ဒိဘၣ်ထံးသံဧါ, မ့တမ့ၢ်ဘၣ်ဃီန့ၣ် ခီဖျိလၢပှၤလွံၢ်ဂၤအံၤ အတၢ်ကၠီၤကျံကၠီၤကျိးအဃိ တဲမိနံဒါကဘၣ်သံတခီဧါ. ကွဲးကဒီးဝဲဒၣ် ถ้ายกฟ้องต้องอุทธรณ์ภายใน 1 เดือน အခီပညီပှၤလွံၢ်ဂၤအံၤန့ၣ် စံၣ်ညီၣ်ကွီၢ်မ့ၢ်စံၣ်ညီၣ်ဝဲဒၣ်လၢ အတၢ်ကမၣ်တအိၣ်ဘၣ်, ဘၣ်ဃးဒီးတၢ်ကၠီၤကျံကၠီၤကျိးမ့ၢ်ဂ့ၤ, ဘၣ်ဃးဒီး accident မ့ၢ်ဂ့ၤ, ပှၤလွံၢ်ဂၤအံၤအတၢ်ကမၣ်တအိၣ်ဘၣ်န့ၣ် ပှၤလၢအလိာ်ဘၢလိာ်ကွီၢ်ဝဲဒၣ် ပှၤလွံၢ်ဂၤအံၤန့ၣ် ကဘၣ်ပတံထီၣ်ကဒီးတၢ်ဂ့ၢ်လၢတၢ်ဆၢကတီၢ်တလါအတီၢ်ပူၤ ယိၤတဲဝဲ อุทธรณ์ လၢတလါအတီၢ်ပူၤ ကဘၣ်လိာ်ဘၢလိာ်ကွီၢ်ကဒီးပှၤလွံၢ်ဂၤအံၤ လၢအသီတဘျီကဒီးန့ၣ်လီၤ. တၢ်လၢနက อุทธรณ์ နကလိာ်ဘၢလိာ်ကွီၢ် နကခွဲးသီထီၣ်ကဒီးတၢ်ဂ့ၢ်တၢ်ကျိၤတခါအံၤ နကဘၣ်ဃုကဒီးတၢ်အုၣ်သးလၢအသီ လၢတၢ်အုၣ်သးလၢစံၣ်ညီၣ်ကွီၢ်တအိၣ်ဘၣ်န့ၣ် နကဘၣ်ဒုးထံၣ်ကဒါက့ၤစံၣ်ညီၣ်ကွီၢ်လၢ ပှၤလွံၢ်ဂၤန့ၣ် အတၢ်ကမၣ်အိၣ်ကကန့ၣ် နစံၣ်ညီၣ်တၢ်န့ၣ်တဘၣ်ဘၣ်. အဝဲန့ၣ် ခီပညီစံၣ်ညီၣ်ကွီၢ်မ့ၢ်စံၣ်ညီၣ်ဝဲဒၣ်ပှၤလွံၢ်ဂၤအံၤ အတၢ်ကမၣ်တအိၣ်ဘၣ်န့ၣ် ပှၤလၢအလိာ်ဘၢလိာ်ကွီပှၤလွံၢ်ဂၤအံၤ လၢတလါအတီၢ်ပူၤ မ့ၢ်ဘၣ်သးတၢၣ် ကဘၣ်တၢၣ်ဝဲဒၣ်လၢအသီန့ၣ်လီၤ. မ့တမ့ၢ်ဘၣ်ဃီန့ၣ် တဲဝဲဒၣ် ပှၤလွံၢ်ဂၤအံၤ အတၢ်ကမၣ်မ့ၢ်အိၣ်န့ၣ် စံၣ်ညီၣ်ကွီၢ်မ့ၢ်စံၣ်ညီၣ်ဝဲဒၣ်လၢ သုလွံၢ်ဂၤအံၤန့ၣ်ဒုး ပာ်ဖှိၣ်ထီၣ်လိာ်သးမၤသံတဲကမိၣ်နံၣ်ဒါလီၤ. တၢ်ဝဲန့ၣ်ဒုးတမ့ၢ်လၢ accident ဘၣ် အိၣ်ဒၣ်သုမၤသံအီၤလိၤလိၤလီၤ ประมาท ဒုးသံတဲကမိၣ်နံၣ်ဒါလီၤန့ၣ် ပှၤလွံၢ်ဂၤအံၤသနာ်က့ တၢ်ဆၢကတီၢ်အိၣ်စ့ၢ်ကီးတလါ လၢကဘၣ်ပတံၢ်ထီၣ်တၢ်ဂ့ၢ် ရၣ်ကၠံဧၢ, နစံၣ်ညီၣ်တၢ်ခါန့ၣ်တဘၣ်ဘၣ်. ယတၢ်ကမၣ်တမ့ၢ်ဘၣ်. ကဘၣ်သူကြၢးဝဲဒၣ်တၢ်ဆၢကတီၢ်လၢတလါအတီၢ်ပူၤ ကဘၣ်ဃဲၣ်လီၤဘှါစဲက့ၤအနီၢ်ကစၢ်ဒၣ်ဝဲအသးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ် ပကဘၣ်ခိးကွၢ်ကဒီးဝဲဒၣ် လၢစံၣ်ညီၣ်ကွီၢ် ယဆိကမိၣ်သးတနံၤညါ 9 နၣ်ရံၣ်တခီ ပှၤစံၣ်ညီၣ်မ့ၢ်ထီန့ၣ်ဒုး 1 နၣ်ရံၣ် 2 နၣ်ရံၣ်ဝံၤလီၤသၢ ယဆိကမိၣ် ကဘၣ်ဖဲမုၢ်ထူၣ်န့ၣ်ဒုး ပကသ့ၣ်ညါဘၣ်တၢ်အဆၢလီၤ ယဆိကမိၣ်. အဝဲန့ၣ်တဘၣ်ဃးဒီးအဝဲတၢ်မူးတၢ်ရၤ, တၢ်လၢတၢ်မူးတၢ်ရၤဒ်သိးယတဲန့ၣ်လီၤ နီၤဖးလီၤတခါတခါ ရဲၣ်ဒ့ရၤမး, လၢတၢ်ရဲၣ်ဒ့အကျါန့ၣ်ဒီး အိၣ်ဝဲဒၣ်တၢ်တခါအံၤ တၢ် ကၠီၤကျံကၠီၤကျိၤအဃိ ဒုးကဲထီၣ်တၢ်သံတၢ်ပှၢ်လၢတဲမိၢ်အဂီၢ်, အဃိသတးဒီးန့ၣ် ပကဘၣ်ပာ်သူၣ်ပာ်သးသကိး, မ့ၢ်စံၣ်ညီၣ်ကွီၢ်ကစံၣ်ညီၣ်ပှၤလွံၢ်ဂၤအံၤကကလဲၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါန့ၣ်ဒုးလၢ အချရီယမ့ၢ်ဂ့ၤ, အကၠၣ်ပၣ်ထ့ၣ်မ့ၢ်ဂ့ၤ, คุณหมอธวัชชัยမ့ၢ်ဂ့ၤ, ပှၤလၢအလူၤန့ၢ်ဝဲဒၣ်တဲမိၢ်ဒံးဒၣ်တၢ်ဂ့ၢ်သ့ၣ်တဖၣ်အံၤ တဲဝဲဒၣ် အတဘၣ်ဃးလိာ်သးဒီး တၢ်အုၣ်သးလၢအသုဝဲသ့ၣ်တဖၣ်ဃုဝဲဒၣ်ဘၣ်. တၢ်အုၣ်သးလၢအသုဝဲဃုဝဲဒၣ်န့ၣ်ဒီး ခီပညီမ့ၢ်က့ၤဝဲဒၣ်တၢ် ခွဲးထီၣ်ကဒါက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအသီခဲလၢာ်, မ့မ့ၢ်လၢစံၣ်ညီၣ်ကွီၢ်ကစံၣ်ညီၣ်ပှၤလွံၢ်ဂၤအံၤန့ၣ် အဝဲန့ၣ်မ့ၢ်တၢ်မူးတၢ်ရၤလၢအပူၤကွံာ် လၢအလဲၤတ့ၢ်လံအသးလၢရူလၢတ့ပူၤလံ, အဃိသတးဒီးန့ၣ်ဒီး ပျဲလဲၤပၣ်စၢၤကန့ၣ်ဃီ လဲၤဒၣ်ဝဲတုၤအကတၢၢ်တစု, မ့မ့ၢ်လၢအဝဲ คุณหมอธวัชชัย အချရီယ အကၠၣ်ပၣ်ထ့ၣ်သ့ၣ်တဖၣ်အတၢ်ဟူးတၢ်ဂဲၤအံၤန့ၣ် မ့ၢ်တၢ်ဃုကဒါက့ၤတၢ်အုၣ်သးလၢအသီခဲလၢာ်ခဲဆ့ တဘၣ်ဃးလိာ်သးဘၣ်န့ၣ်လီၤ. ကဲ, ဒုးသ့ၣ်ညါဆိပာ်စၢၤတံၤဖိသကိးဖိပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤလီၤ. တၢ်ဘျုး.